ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး, ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ထးခိၣ်ဘ့ၣ်ဃဲဖးလံ တၢ်ချံအီၤယဲအံၤ, ထံၣ်လိာ်ကဒီးသးလၢတၢ်ကစီၣ်တဟါညါအံၤနီၤ. တၢ်ဂ့ၢ်တၢ်ကျိၤ တၢ်ကစီၣ်လၢတဟါညါလၢကတဲပၠးဝဲဒၣ်ဒီပုၢ်ဒီဝဲၢ်ဒီး တမ့ၢ်တၢ်ဂ့ၢ်တၢ်ကျိၤလီၤတိၢ်လီၤဆီဘၣ်. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤဒ်န့ၣ် တဘၣ်ထွဲဘၣ်ဃးဒီးပကညီဖိဘၣ်. သနာ်က့တၢ်ကဲထီၣ်သးလၢကီၢ်တဘ့ၣ်ဃီအပူၤအဃိသတးဒီးနီၤ, ဘၣ်ဃးဒီးတၢ်ဂ့ၢ်သ့ၣ်တဖၣ်အံၤန့ၣ်နီၤ တချုးလၢယကတဲဘၣ်န့ၣ် သုတကူလီၤခီလီၤလၢပကညီဖိအကျါတဂ့ၤ. ဒီးအဝဲတၢ်မ့ၢ်တၢ်တဂ့ၤတၢ်တဝါအဃိဒီး အဝဲဒၣ်ယအဲၣ်ဒိးဒုးနၢ်ဟူ ဒုးပရၢစ့ၢ်ကီးသမုၣ်သကိးလၢကနၣ်တၢ်ကစီၣ်သ့ၣ်တဖၣ်အဂီၢ်န့ၣ်လီၤ. တၢ်ကစီၣ်တၢတခါန့ၣ်နီၤ အဝဲတနံၤညါပဟံးန့ၢ်ဝဲဒၣ်လၢ အဝဲဒၣ် Tachileik News Agency ပာ်ဖျါထီၣ်ဝဲဒၣ်နီၤ, October 23 သီ 2022 အနံၣ်တနံၤညါအံၤမ့ၢ်နီၤ ပသ့ၣ်ညါဘၣ်ဝဲဒၣ်တၢ်ဂ့ၢ်တၢတခါန့ၣ် လၢ Sagaing တိုင်းနီၤ, လၢ Sagaing တိုင်း လၢပကတဲလဲၣ်လၢကလံၤထံးတကပၤလၢကီၢ်ပယီၤ ထးခီ ကီၢ်ပယီၤထးခီတကပၤမ့ၢ်နီၤ. ဒီးပသ့ၣ်ညါဘၣ်ဝဲတၢ်ဂ့ၢ်အမြောက်ပိုင်းတကပၤမ့ၢ်နီၤ ကလံၤထံးတကပၤန့ၣ် ပသ့ၣ်ညါဘၣ်ဝဲဒၣ်တၢ်ဂ့ၢ်တၢ်ကျိၤအံၤန့ၣ်နီၤ အဝဲကလံၤစိးကလံၤထံးတကပၤန့ၣ် အဝဲလၢကလံၤထံးတကပၤနီၤ ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ပသ့ၣ်ညါဘၣ်ဝဲဒၣ်လၢ မီၤစိရိၤ အဝဲဒၣ် အသီခါတပၤမ့ၢ်နီၤ, အဝဲန့ၣ်လၢအဝဲဘၣ်ဃးလၢမီၤစိရိၤ အဝဲသုးမီၤစိရိၤ အဝဲသီခါတပၤန့ၣ်နီၤ ခဲခဲအံၤန့ၣ် အဝဲလူၤကရၢကရိထီၣ်ဝဲဒၣ် အဝဲပြည်သူ့စစ်သ့ၣ်တဖၣ်ဒီး ဒုးကဲထီၣ်ဝဲဒၣ်ထံဖိကီၢ်ဖိတၢ်ဂ့ၢ်ကီ တၢ်ဂ့ၢ်တၢ်ကျိၤသ့ၣ်တဖၣ်အဂ့ၢ်အကျိၤ, ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ Rohingya ဒီးရခၢၣ်တၢ်ခးလိာ်သးမ့ၢ်နီၤ, လၢအမ့ၢ်ဝဲဒၣ်ကီၤလၤအဝဲသူ လၢပသ့ၣ်ညါလၢညါ ဖဲလၢဆူၣ်ကံၤကၠိခါန့ၣ် မ့ၢ်ပှၤလူၤမၤတၢ် ပှၤလူၤမၤတီၢ် ပှၤလူၤတီၢ်သ့ကဲအံၤဒီးဟီၣ်ဒီးကိးပသူဒူၣ်န့ၣ်, ဒီးခဲခဲအံၤန့ၣ်နီၤ အဝဲသ့ၣ်န့ၣ်မၤဘံဘူထီၣ်တၢ်နီၤ ဟဲက့ၤမၤဘံဘူထီၣ်တၢ် ကရၢကရိထီၣ်အသုးဒီးဖီၣ်စုကဝဲၤနီၤ ဟးအ့ၣ်လိာ်ဒီးပှၤကညီတဖုဘၣ်တဖုကိးဖုဒဲးလီၤမ့ၢ်နီၤ လၢဟီၣ်ကဝီၤဝဲန့ၣ်အဃိဒီး တၢ်ဒုးကဲထီၣ်ဝဲဒီးရခၢၣ်သုး ဒီးတၢ်သံတၢ်ပှၢ်အိၣ်ထီၣ်ဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်, ဒ်န့ၣ်အသိးစ့ၢ်ကီးန့ၣ်နီၤ ပကတဲမးလၢတၢ်ကတိၤလၢအဖုၣ်န့ၣ် ပကလဲၤဝဲဒၣ်လၢတၢ်ကစီၣ်အံၤန့ၣ်နီၤ, အဝဲဒၣ် တၢ်ဂၤဒ့ခံတစဲးနီၤ တၢ်ကစီၣ်ဒ်န့ၣ် ကဲထီၣ်သးဒ်အံၤနီၤ, လါအီးကထိဘၢၣ် 23 သီ 2022 အနံၣ်နီၤ တၢ်ကဲထီၣ်သးဒ်အံၤ Sagaing တိုင်းနီၤ ဟီၣ်ကဝီၤပူၤ လၢ အဝဲ တၢ်သ့ၣ်ညါဝဲဒၣ်လၢ ကွဲးလီၤဝဲဒၣ်လၢပယီၤကျိာ်န့ၣ် လူသတ်အားပေးဘုန်းကြီး အမည်ခံနီၤ အဝဲအခီပညီန့ၣ် ပှၤလၢသီခါလၢအဟ့ၣ်ဂံၢ်ဟ့ၣ်ဘါဝဲဒၣ်တၢ်မၤသံမၤဝီတပၤအဂ့ၢ်အကျိၤနီၤ, သီခါတပၤအံၤန့ၣ် အဝဲအဂ့ၢ်အကျိၤန့ၣ် ဟဲကျဲဟဲသးဒ်လဲၣ်နီၤ, တမ့ၢ်လၢယတဲသီခါအဂၤတဖၣ်ဘၣ်အီၤ အဝဲဒၣ်ပတဲဒၣ် တၢ်လၢတၢ်ဘူၣ်တၢ်ဘါ တၢ်ဘူၣ်တၢ်ဘါန့ၣ် ပနၢ်ပၢၢ်ဒီး သနာ်က့န့ၣ် တၢ်ဘူၣ်တၢ်ဘါတဘၣ်လၢအလီၢ်န့ၣ် ပတဲလၢအလီၢ် သီခါဝံၤအီၤဒီးကျိပတဲလီၤ, တၢ်အိၣ်ဖှိၣ်သရၣ်ဝံၤအီၤဒီးကျိဒီးဝဲပဘၣ်တဲလီၤနီၤ, တၢ်အိၣ်ဖှိၣ်သရၣ်သီခါတဒွးဘၣ်, တၢ်လၢတဘၣ်ဘျီးတဘၣ်ဒါဘၣ်သ့ၣ်တဖၣ်န့ၣ် ကဘၣ်လဲၤဝဲလၢအဂ့ၢ်အကျိၤ အဃိသတးမ့ၢ်နီၤ, အဃိသတးဒီးဒ်လဲၣ်ဒ်လဲၣ်အီၤဒ်န့ၣ်နီၤ လူသတ်အားပေးဘုန်းကြီး အမည်ခံမ့ၢ်နီၤ, ဒီးလၢအမံၤဟူသၣ်ဖျါထီၣ်ဝဲခဲအံၤတဂၤအံၤန့ၣ် အတၢ်ဂ့ၢ်တၢ်ကျိၤန့ၣ်ဟဲဖျါဒ်အံၤ တဲဝဲဒၣ်ဒီပုၢ်ဒီဝဲၢ်မ့ၢ်နီၤ, အဝဲကၣ်ဘလူး 550 သီခါဖးဒိၣ် အူဝၣ်သဝၣ် အဘှဲးမံၤလၢ သံကဝၣ် အဘှဲးန့ၣ် အဝဲမံၤလၢသံကဝၣ် ဘုန်းကြီးနီၤ, အဝဲတဂၤအံၤနီၤ အဝဲတကြၢးကိးလၢတပၢ်လၢၤဘၣ်မ့ၢ်နီၤ, ဘၣ်ကိးဝဲလၢတဂၤလီၤ. တၢ်ဘၣ်မနုၤအဃိန့ၣ် တဖီၣ်အဝဲသူတၢ်အကျိၤအကျဲတဘၣ်လၢၤဘၣ်. ဒီးဖဲပသ့ၣ်ညါဘၣ်ဝဲဒၣ်လၢ စကဲတကပၤနီၤ ကၣ်ဘလူးကီၢ်ရ့ၣ်အပူၤ သဝီလၢအိၣ်သူၣ်လီၤသးတဖၣ်နီၤ လၢသုးမီၤစိရိၤအဂီၢ်နီၤ အဝဲဟ့ၣ်ဂံၢ်ဟ့ၣ်ဘါဝဲဒၣ် ဒီးကွဲန့ၢ်လွဲန့ၢ်ဝဲဒၣ် အဝဲဒၣ် သဝီဖိသ့ၣ်တဖၣ်လၢကနုာ်လီၤဝဲဒၣ်လၢ ပျူစောထီး ဒီး ပြည်သူ့စစ် လၢအဝဲဒၣ်အတီခိၣ်ရိၣ်မဲဝဲဒၣ်အစုဒုၣ်စုတီၤဖီလာ်တဖၣ်, ဒီးပှၤလၢအအိၣ်လၢစုဒုၣ်စုတီၤဖီလာ်သ့ၣ်တဖၣ်န့ၣ်နီၤ တဲဝဲဒၣ်လၢ ဟ့ၣ်ဂံၢ်ဟ့ၣ်ဘါဆီၣ်ထွဲဝဲဒၣ်လၢ သုကဘၣ်လူၤမၤသံဝဲဒၣ်ပှၤလၢအဖီၣ်စုကဝဲၤ ဒ်အမ့ၢ် PDF မ့ၢ်ဂ့ၤ ဒီးပှၤလၢအပူထီၣ်လီထီၣ်ဝဲဒၣ်ထံကီၢ်ပဒိၣ်သုး တဲဝဲဒၣ်နီၤ ကိးဝဲဒၣ်လၢထံကီၢ်ပဒိၣ်သုးနီၤ အဝဲမီၤစိရိၤန့ၣ် ဒီးပှၤဖီၣ်စုကဝဲၤတဖုလၢ်လၢ်လၢမ့ၢ်ဟဲထီဒါ တဲဝဲဒၣ်ဟဲဖီၣ်မၤတံာ်တာ်ဝဲဒၣ် ထံကီၢ်ပဒိၣ်သုးန့ၣ်နီၤ အဝဲသုးမူသုးဒါအိၣ်လၢသုကဘၣ်လူၤဖီၣ်အီၤ လူၤကၢအီၤ ဒီးလူၤမၤသံနီၤ အဝဲဟ့ၣ်လီၤဝဲတၢ်ကလုၢ်ဝဲန့ၣ် တဲာ်တဲာ်ဖျုးဖျုး ဒီးဃုထီၣ်သါလီၤဝဲဒၣ်လၢ အဝဲဒၣ် စကဲဟီၣ်ကဝီၤပူၤဒီတကဝီၤပူၤန့ၣ်လီၤ. ဒီးတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ပသ့ၣ်ညါဘၣ်ထွဲဒီးတၢ်ဂ့ၢ်ဒ်အံၤနီၤ 550 မီတီၤသီခါဖးဒိၣ်နီၤ သံကဝၣ်တပၤအံၤနီၤ တဂၤအံၤန့ၣ် ဖဲလါအီးကထိဘၢၣ် 22 သီ 2022 အနံၣ် အနုာ်လီၤ လဲၤနုာ်လီၤဝဲဒၣ်ဆူကၣ်ဘလူးကီၢ်ရ့ၣ် ကၣ်ဘလူးကီၢ်ဆၣ်အပူၤ သဝီတဖၣ် ဒီးကိးဖှိၣ်ဝဲဒၣ်သဝီဖိ လီၤဆီဒၣ်တၢ်ပိာ်ခွါသ့ၣ်တဖၣ်မ့ၢ်နီၤ လၢတဲဝဲဒၣ်ကမၤဝဲဒၣ်တၢ်အိၣ်ဖှိၣ်နီၤ ဒီးအဝဲကိးဖှိၣ်ဝဲသဝီဖိအဆၢကတီၢ်အခါန့ၣ် တဲဝဲဒၣ် ဖဲန့ၣ်အဆၢကတီၢ်န့ၣ်နီၤ အဝဲတဲလီၤတၢ်ဒီးကွဲန့ၢ်လွဲန့ၢ်ဝဲဒၣ်သဝီဖိပိာ်ခွါသ့ၣ်တဖၣ် သူၣ်က့သးပှၢ်သူၣ်ဘီၣ်သးစၢ်သ့ၣ်တဖၣ်လၢကဘၣ်နုာ်လီၤကဲဝဲဒၣ် ပြည်သူ့စစ် အသုး မ့တမ့ၢ် ပျူစောထီး လၢကဘၣ်နုာ်လီၤမၤတၢ်လၢသုးမီၤစိရိၤအစုဒုၣ်စုတီၤအဖီလာ်န့ၣ်လီၤ. ဒီးသဝီဖိတနီၤနီၤဂ့ၢ်လိာ်ဝဲတၢ်ဂ့ၢ်ဝဲအံၤအဖီခိၣ်အဃိ တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိဒီး သီခါတဂၤအံၤတဲဒီးဝဲဒ်အံၤနီၤ တဲဝဲဒၣ် သ သုမ့ၢ်တတူၢ်လိာ်ဝဲဒၣ်တၢ်ဖံးတၢ်မၤလၢသးဟဲတဲလီၤခဲအံၤဘၣ်န့ၣ် မီၤစိရိၤအပှၤသ့ၣ်တဖၣ်န့ၣ် သုအဝဲ သုကဘၣ်တၢ်ဖီၣ်အီၤလၢမီၤစိရိၤအပှၤသ့ၣ်တဖၣ် ဒီးကဘၣ်တၢ်ဆှၢဃာ်သုနီၤ ဒီးပှၤတဂၤလၢ်လၢ်လၢမ့ၢ်တနုာ်လီၤမၤထွဲတၢ်ကရၢကရိ လၢဘၣ်ဃးလၢမီၤစိရိၤအစုဒုၣ်စုတီၤအဖီလာ်ဘၣ်န့ၣ် တဲဝဲဒၣ် ကမ့ၢ်ပှၤလၢအထီဒါဝဲဒၣ်သုးမီၤစိရိၤအဃိန့ၣ် ပပာ်ပနီၣ်သုဒ်န့ၣ်စ့ၢ်ကီးန့ၣ်လီၤ. လၢတၢ်ဂ့ၢ်ဝဲဖီဒိၣ်ဒီးအဝဲတဲဒီးသဝီဖိဒ်န့ၣ် ဒီးတၢ်ဂ့ၢ်ပိာ်ထွဲထီၣ်ကဒီးအသးခံဒ်လဲၣ်နီၤ တဲဝဲဒၣ် ဒီးဖဲအပူၤကွံာ်လါအီးကထိဘၢၣ် 15 သီ 2022 နီၤ ကၣ်ဖလူကီၢ်ဆၣ်နီၤ ကိးဒၣ်လၢ ထၣ်ကိသဝီကရူၢ်အပူၤ လဲၣ်လးသဝီအပူၤန့ၣ်နီၤ ဘၣ်ကဲထီၣ်ဝဲဒၣ်ပျူစောထီးနီၤ သဝီဖိသ့ၣ်တဖၣ်န့ၣ် ဘၣ်ကဲထီၣ်ဝဲဒၣ်ပျူစောထီးဖဲန့ၣ် ဒီးဘၣ်တူၢ်လိာ်ဝဲဒၣ်ပျံၤသူစ့ၣ် ဒီးနံၤဝဲန့ၣ်စ့ၢ်ကီး တဲဝဲဒၣ်ဖဲလါအီးကထိဘၢၣ် 15 သီ 2022 အနံၤန့ၣ်နီၤ တၢ်မၤစ့ၢ်ကီးဝဲဒၣ် ပျံၤသူစ့ၣ် ဝဲတၢ်သိၣ်လိကၠိဖျိထီၣ်နီၤ သုးတၢ်မၤလိဒီး ဖဲန့ၣ် မီၤစိရိၤအသုးသ့ၣ်တဖၣ်န့ၣ် အးလီၤဝဲစုကဝဲၤသ့ၣ်တဖၣ်လၢပှၤသ့ၣ်တဖၣ်န့ၣ်အစုပူၤ ဒီးတဲထွဲလီၤဝဲဒၣ်ဖဲတၢ်အိၣ်ဖှိၣ်ပူၤဖဲန့ၣ်ဒ်လဲၣ်န့ၣ် တဲဝဲဒၣ်ဒ်အံၤ, စုကဝဲၤလၢပဟ့ၣ်လီၤသုအံၤန့ၣ် ကဘၣ်မ့ၢ်ဝဲတၢ်ဂံၢ်တၢ်ဘါလၢမီၤစိရိၤသုးတဖၣ်အဂီၢ် ဒီးကဘၣ်မ့ၢ်သုတြီဆၢဃာ်ဝဲ PDF ပှၤပၢၢ်ဆၢတၢ်ဖိဖီၣ်စုကဝဲၤတဖုလၢ်လၢ် လၢမ့ၢ်ဟဲနုာ်လီၤမၤတံာ်တာ်တၢ်အဂီၢ်န့ၣ် သုကဘၣ်တြီဆၢအတုၤလၢအန့ၣ် ဒီးသုကဘၣ်လူၤတြီဆၢဝဲသ့ၣ်တုၤဒၣ်လဲာ်လၢအကျဲကတၢၢ်နီၤ ကဒီးဃုအီၣ်ဃုအီတဘၣ်လၢၤဘၣ်အဂီၢ်န့ၣ် ဟ့ၣ်လီၤအးလီၤဝဲတၢ်စုကဝဲၤသ့ၣ်တဖၣ်ဆူသဝီဖိသ့ၣ်တဖၣ်အပူၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ သဝီဖိတနီၤနီၤန့ၣ် တတူၢ်လိာ်ဘၣ်ဒီး တဲဝဲဒၣ်လၢ တၢ်ဂ့ၢ်အံၤန့ၣ် စးထီၣ်သးလၢတၢ်ကဲထီၣ်သးအံၤန့ၣ် တဲဝဲဒၣ် သဝီဖိသ့ၣ်တဖၣ်န့ၣ် ကဲထီၣ်ဝဲဖီၣ်စုကဝဲၤမ့ၢ်နီၤ တဘၣ်သးမၤန့ၣ်ဘၣ်မၤလီၤ. သနာ်က့န့ၣ် ခီဖျိလၢ ဟံၣ်ဖိဃီဖိသ့ၣ်တဖၣ်န့ၣ် ဘၣ်တၢ်ဖီၣ်ဃံးအီၤလၢ မီၤစိရိၤ အစုဒုၣ်စုတီၤဖီလာ် ဒီးသီခါတပၤအံၤအတၢ်ဖံးတၢ်မၤအဃိန့ၣ်လီၤ. သီခါတဂၤအံၤမ့ၢ်နီၤ တၢ်ဖံးတၢ်မၤအဃိန့ၣ်လီၤ. စးထီၣ်ဖဲ 2022 တဲဝဲဒၣ် လါအီးကထိဘၢၣ်ဒီတလါအတီၢ်ပူၤန့ၣ် အဝဲဖဲ ကၣ်ဖလူကီၢ်ဆၣ်အပူၤနီၤ ထၣ်ကိသဝီကရူၢ် ဒီးအဝဲကရူၢ်ဂၤသ့ၣ်တဖၣ်န့ၣ် ခဲလၢာ်ခဲဆ့န့ၣ် အိၣ်ဝဲဒၣ်ခဲလၢာ်န့ၣ်နီၤ 85 ကရူၢ်သဝီန့ၣ်မ့ၢ်နီၤ ဖဲကၣ်ဖလူပူၤန့ၣ် ဒီးသဝီန့ၣ်နီၤ အိၣ်ဝဲဒၣ်အဖျၢၣ် 296 ဖျၢၣ်တဲဝဲဒၣ် သဝီဖိတဖၣ်လၢသုးမီၤစိရိၤအဂံၢ်အဘါအဂီၢ်န့ၣ် ကဲထီၣ်ဝဲဒၣ် ပှၤဖီၣ်စုကဝဲၤလၢမီၤစိရိၤသ့ၣ်တဖၣ်အဂံၢ်အဘါအဂီၢ် အဝဲအါအါဂီၢ်ဂီၢ်လၢလၢပှဲၤပှဲၤဖဲန့ၣ် သဝီ 296 ဖျၢၣ်အဃိ တဲဝဲဒၣ် လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် တဲဝဲဒၣ်သီခါတဂၤအံၤန့ၣ် န့ၢ်ဘၣ်ဝဲဒၣ်တၢ်လီၤတၢ်လးတၢ်လၤကပီၤနီၤ မီၤစိရိၤဟ့ၣ်အီၤတၢ်လၤကပီၤ တၢ်န့ၣ် တၢ်ဟ့ၣ်ဝဲဒၣ်အလီၢ်လၤမူဒါတၢ်လၤကပီၤန့ၣ် မ့ၢ်ဝဲဒၣ် ပြည်သူ့စစ် ပျူစောထီး ကမံးတံာ် ဒီးနဲၣ်ရွဲၣ်ခိၣ်ကျၢၢ်နီၤ ခီဖျိလၢ အဝဲမၤလၢမၤပှဲၤန့ၢ်ဝဲဒၣ်သုးမီၤစိရိၤအတၢ်ဖံးတၢ်မၤအဃိသတးဒီး အဝဲဒိးန့ၢ်ဘၣ်ဝဲဒၣ်တၢ်လၤတၢ်ကပီၤဒ်န့ၣ်တကလုာ်စ့ၢ်ကီးဒီး တကးဘၣ်မဲာ်ညါနီၤ ဘၣ်တၢ်ဟ့ၣ်လီၤစ့ၢ်ကီးဒီးစ့ တဲဝဲဒၣ် စ့မၤဘူၣ်န့ၣ် ပယီၤဟ့ၣ်အီၤလီၤ 4,500,000 ကျပ် မ့ၢ်နီၤ ခဲကဲ 4,500,000 ကျပ် ဒီးသုဆိကမိၣ်ကလီၤလၢ dollar စဲးလၢဒီပုၢ်ဒီဝဲၢ် ခဲန့ၣ် 1 dollar န့ၣ် ယဲၢ်မၢစ့ပယီၤန့ၣ်မ့ၢ်နီၤ အဃိသတးဒီးတဆံန့ၣ် ယဲၢ်ကလး တဆံန့ၣ်ယဲၢ်ကလးဒီး အဝဲဒၣ်လွံၢ်ကလးယဲၢ်မၢကလီၤတဲာ်ဝဲဒၣ် အဝဲပကတဲကလီၤတဲာ်ဝဲဒၣ် 20 ဧါ 20 န့ၣ် အဝဲတဆံန့ၣ်ယဲၢ်ကလးလံဒီး sorry တဆံန့ၣ်ယဲၢ်ကလး အတၢ်အံၤကအိၣ်ဝဲဒၣ်တဲ 25 ဘး ပာ်လီၤ 25 ဘးနီၤ 25 ဘး 30 ထဲန့ၣ်လီၤသနီၤ အဝဲန့ၣ်ပှၤဟ့ၣ်လီၤဟ့ၣ်ကပီၤထဲန့ၣ် သနာ်က့ဒီး အဝဲဒၣ်ဒ်လဲၣ်ဒ်လဲၣ်ဟီဒုန့ၣ် အဝဲဒၣ် တကးဘၣ်မဲာ်ညါန့ၣ် တဲဝဲဒၣ်အဝဲခဲခဲန့ၣ်နီၤ သဝီဖိလၢဟီၣ်ကဝီၤဖဲန့ၣ်သ့ၣ်တဖၣ်န့ၣ် တဲဝဲဒၣ် အဝဲသ့ၣ် ပတဲဒ်လဲၣ် အဝဲသ့ၣ်သူၣ်ဘၣ်ဒိသးဘၣ်ဒိမ့ၢ်နီၤ တဘျီခါန့ၣ် သီခါဖးဒိၣ်တပၤဝဲအံၤန့ၣ် တဲဝဲဒၣ်မ့ၢ်သီခါလၢအီဖၠၣ်ဒီးအဝဲပာ်လုၢ်ပာ်ပှ့ၤအီၤလၢတၢ်လီၢ်ဝဲန့ၣ်ဒီဒူၣ်လီၤ. ဒီးခဲခဲအံၤန့ၣ် အဝဲတမ့ၢ်လၢၤဝဲဒ်သီခါလုၢ်လၢ်လၢၤဘၣ် တဲဝဲဒၣ် ပိာ်ထီၣ်ဒီးစုကဝဲၤနီၤ ယီၢ်ဒ့လိၤအိၣ်ဒီးကျိဒီးဝၣ်ဒီးအဝဲဒၣ်ဒီးသုးဒီးသ့ၣ်ဒီး ကတိၤတၢ်သ့ၣ်တဖၣ်န့ၣ် တလဲၤသးလၢတၢ်ဘူၣ်တၢ်ဘါအဂ့ၢ်ကျိၤလၢၤဘၣ်. ဒီးတဲဝဲဒၣ်အဝဲတဲလဲၣ်ကူၣ်သံမၤသံတၢ်လီၤမ့ၢ်နီၤ အဃိန့ၣ် သဝီဖိတနီၤနီၤန့ၣ် တတူၢ်လိာ်ဘၣ် စံၣ်ထီၣ်လၢသဝီပူၤဒီးဃ့ၢ်မှံဟးဖျိးအိၣ်ဝဲစ့ၢ်ကီး ဒီးလၢအပူၤကွံာ်ဖဲလါ အဝဲဒၣ်တချုးဒံးလါအီးကထိဘၢၣ်ဘၣ်န့ၣ်နီၤ ပှၤလၢအဃ့ၢ်ပူၤကွံာ်ဝဲန့ၣ် တဲဝဲဒၣ်မၤသံစ့ၢ်ကီးဝဲဒၣ်သဝီဖိအိၣ်ဝဲဒၣ်စ့ၢ်ကီးန့ၣ်လီၤ. ခးသံဝဲဒၣ်ဒ်န့ၣ်မ့ၢ်နီၤ လၢအဟံၣ်ဖိဃီဖိအမဲာ်ညါန့ၣ်လီၤ တဲဝဲဒၣ် အဃိန့ၣ် တမ့ၢ်လၢတၢ်လၢအလီၢ်လၢၤဘၣ်မ့ၢ်နီၤ တခါအံၤ လၢတၢ်ဂ့ၢ်ဝဲအံၤအဖီခိၣ်န့ၣ်နီၤ ပှၤဟီၣ်ကဝီၤဝဲမိၢ်ဘၣ်ဒါတနီၤဒီးတဲဝဲဒၣ်ဒ်အံၤမ့ၢ်နီၤ တၢ်ခွဲးတၢ်ယာ်တအိၣ်ဒီးအဝဲသ့ၣ်နီတမံၤလၢၤဘၣ် သဝီသးပှၢ်ဘၣ်န့ၣ် ခီဖျိလၢ မီၤစိရိၤဟ့ၣ်လီၤဝဲတၢ်ခွဲးတၢ်ယာ်ပှဲၤပှဲၤလၢအဝဲဒၣ် ကၣ်ဘျူးသီခါတဂၤအံၤအအိၣ်မ့ၢ်နီၤ အဃိသတးဒီး အဝဲ ဟံးဝဲတၢ်ခွဲးတၢ်ယာ်ခဲလၢာ်အဃိန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဒ်သိးထံဖိကီၢ်ဖိဒီး အဝဲဒၣ်ပတဲဒိကမျၢၢ်သ့ၣ်တဖၣ် တၢ်ထံၣ်ကမၣ်ကအိၣ်ထီၣ်ဝဲဒၣ်လၢတၢ်ဘူၣ်တၢ်ဘါကစူၤကတ့ၢ်အဂီၢ်န့ၣ် မီၤစိရိၤခိၣ်ကျၢၢ်မ့ၢ်အီၤလၢအတၢ်ကူၣ်တရံးဒီးဟ့ၣ်ကူၣ်ဟ့ၣ်ဖးဝဲဒၣ် လၢအပှၤသ့ၣ်တဖၣ်ဒီးဒုးဘျးစဲဝဲတၢ်ဂ့ၢ်ဝဲအံၤအဖီခိၣ်န့ၣ် သဝီဖိဟီၣ်ကဝီၤသ့ၣ်တဖၣ်ထံၣ်ဝဲဒၣ်ဒ်န့ၣ်စ့ၢ်ကီးန့ၣ်လီၤ. အဃိဒီးတၢ်သ့ၣ်တဖၣ်အံၤစ့ၢ်ကီးန့ၣ် မ့ၢ်တၢ်လီၤဘၣ်ယိၣ်လၢဘၣ်ကူဘၣ်ဂာ်သးသ့လၢပပှၤကလုာ်ကညီဖိအကျါမ့ၢ်နီၤ. အဃိန့ၣ် ဒီးတမ့ၢ်ထဲလၢ ပကတဲလၢတၢ်ဘူၣ်တၢ်ဘါထဲတခါလၢသီခါတခါတကး တၢ်ဘူၣ်တၢ်ဘါကိးကလုာ်ဒဲးစ့ၢ်ကီးန့ၣ် တၢ်လၢဒုၣ်ဒါပှၤန့ၣ် အဝဲမ့ၢ်ဘၣ်သးဂဲၤလိာ်ဝဲန့ၣ် ဂဲၤဝဲသ့မ့ၢ်နီၤ. အဃိသတးန့ၣ် မ့ၢ်တၢ်ပလီၢ်သးဒိၣ်ကတၢၢ်, သနာ်က့န့ၣ် တၢ်လၢအကဖှိၣ်အဖိတၢ်ညီန့ၣ် ဒ်တဲတ့ၢ်အီၤတၢ်ဘူၣ်တၢ်ဘါ, တၢ်လၢအလီၤဖးညီကတၢၢ်ဒီးတၢ်ဘူၣ်တၢ်ဘါစ့ၢ်ကီးလီၤနီၤ. အဝဲန့ၣ် တၢ်တမံၤတမံၤန့ၣ် ပအီၣ်မ့ၤဝဲဝါဒီးပကြၢးဒိသူၣ်ဒိသးမ့ၢ်နီၤ. အဃိသတးဒီးပကလဲၤကဒီးလၢတၢ်ကစီၣ်ခံခါတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံခါတခါန့ၣ် ကဲထီၣ်သးဒ်အံၤ လါအီးကထိဘၢၣ် တဲဝဲဒၣ် အဝဲထီၣ်ဝဲဒၣ် 23 သီအနံၤန့ၣ်နီၤ အဝဲဘၣ်တၢ်ကွဲးလီၤလၢ People's Spring နီၤ တၢ်ခါအံၤ ရၢၢ်ခၢၣ်ကီၢ်စဲၣ်အပူၤနီၤ မော်တော်ကီၢ်ဆၣ်အပူၤ တဲဝဲဒၣ် မော်တော်ကီၢ်ဆၣ်အပူၤ ရၢၢ်ခၢၣ် သုးမုၢ်ဒိၣ်နီၤ ရခိုင်တပ်တော် AA ဒီးအဝဲဒၣ် ရိုဟင်ဂျာအဖွဲ့ RSO န့ၣ် တၢ်ဒုးကဲထီၣ်ဝဲဒၣ်န့ၣ်လီၤ. တၢ်ဒုးကဲထီၣ်တၢ်ဂ့ၢ်တၢ်ကျိၤအံၤန့ၣ် မ့ၢ်ဒ်အံၤနီၤ မော်တော်ကီၢ်ဆၣ်ကလံၤထံးနီၤ ဘင်္ဂလားဒေ့ရှ် ဒီးကီၢ်ပယီၤအဘၢၣ်စၢၤနီၤ အဝဲတၢၣ်နီၣ်ဂံၢ်မ့ၢ်နီၤ ကီၢ်အဝဲဒၣ်ပသ့ၣ်ညါလၢတၢၣ်ပာ်ပနီၣ်နီၣ်ဂံၢ် 40 ဒီးနီၣ်ဂံၢ် 64 နီၤ မိုင်တိုင်မ့ၢ်နီၤ အဝဲတၢၣ်တၢၣ်တၢၣ်န့ၣ် 64 နီၤ တၢၣ်မံၤလၤအိၣ် 40 ဒီးမံၤလၤ 64 အဘၢၣ်စၢၤဖဲန့ၣ်နီၤ RSA အစခါအိၣ်သူၣ်လီၤသးဖဲန့ၣ်တဖၣ်နီၤ ဒီး AA ထီၣ်မၤန့ၢ်ဝဲဒၣ်ခဲလၢာ်လၢတနံၤဃီအတီၢ်ပူၤန့ၣ်လီၤ. RSA အပှၤတဖၣ်အံၤ စးထီၣ်ကဒါက့ၤလၢသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံ အဝဲသ့ၣ်ဟဲက့ၤသုးပာ်ဖှိၣ်ထီၣ်ဂံၢ်ဘါဒီးလဲၤဟံးန့ၢ်တၢ်စုကဝဲၤသ့ၣ်တဖၣ်ဆူကီၢ်အ့ဒံယၤဒီးဘင်္ဂလားဒေ့ရှ် ဝံၤဒီးအဝဲသ့ၣ်ပာ်ဖှိၣ်ထီၣ်သုးမုၢ်သံၣ်ဘိဒီးလၢကျိၤလၢကျါဒီး စးထီၣ်ဟူးဂဲၤဝဲလၢဟီၣ်ကဝီၤသ့ၣ်တဖၣ်အံၤဒီး ဃုတၢ်အ့ၣ်လိာ်ဒီးပှၤဖီၣ်စုကဝဲၤသ့ၣ်တဖၣ်ကိးဒူၣ်ဒဲးဒီး မၤတံာ်တာ်တၢ်စ့ၢ်ကီးအိၣ်ထီၣ်ဝဲအဃိ ဘၣ်တၢ်လဲၤထီၣ်ဒုးအီၤတနံၤညါအံၤ လၢပသ့ၣ်ညါဝဲဒၣ် ဖဲလါအီးကထိဘၢၣ် 22 သီအနံၤ အဆၢကတီၢ်ဖဲန့ၣ် ကီၢ်ဆၢတၢ်လီၢ်တတီၤဖဲန့ၣ် အဝဲဒၣ် ရိုဟင်ဂျာ တၢ်လီၢ်န့ၣ်အိၣ်ဝဲဒၣ် 11 ဖျၢၣ်မ့ၢ်နီၤ အစခါန့ၣ်အိၣ်ဝဲဒၣ် 11 ဖျၢၣ်ဖဲန့ၣ် AA ထီၣ်မၤန့ၢ်ဝဲဒၣ်လၢတဘျီဃီအတီၢ်ပူၤန့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် အဝဲသ့ၣ်ညါဘၣ်ဝဲဒၣ်လၢ ရိုဟင်ဂျာတပၤန့ၣ် အပှၤသံဝဲဒၣ် 10 ဘျဲၣ် ဒီးဘၣ်ဒိဝဲဒၣ်လွံၢ်ဂၤ ဒီးအသံဃုာ်ဒီးအသုးခိၣ်တဂၤ ဒီးရၢၢ်ခၢၣ်မၤန့ၢ်ဝဲဒၣ် စုကဝဲၤခွံခိၣ် ဒီးတၢ်လီၢ်အဂၤသၢတီၤန့ၣ် အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ ရိုဟင်ဂျာအပှၤခၢၣ်စးတဂၤစံးဘၣ်ဝဲဒၣ်လၢ တၢ်ဂ့ၢ်ဝဲအံၤ ဆူမဲာ်ညါတယံာ်ဘၣ်န့ၣ် တၢ်လီၢ်အိၣ်တီၢ်သၢတီၤန့ၣ် AA ကထီၣ်မၤန့ၢ်ဝဲဒၣ်စ့ၢ်ကီးန့ၣ် ဒီးအဝဲဒၣ်ဘိးဘၣ်ရၤလီၤဝဲဒၣ်ဆူ အဝဲဒၣ် People's Spring အတၢ်ကစီၣ်ပူၤစ့ၢ်ကီးန့ၣ်လီၤ. ဘၣ်ဃးဒီးတၢ်ဂ့ၢ်ဝဲအလၢအပှဲၤအီၤဒ်န့ၣ် sorry လၢရၢၢ်ခၢၣ်ဒီး ရိုဟင်ဂျာအဘၢၣ်စၢၤအီၤဒ်န့ၣ် တၢ်ဂ့ၢ်ဒိၣ်ဒိၣ်မုၢ်မုၢ်တကွဲးဖျါထီၣ်သးဒံးဘၣ်. ဘၣ်ဆၣ်သနာ်က့ တၢ်ဂ့ၢ်ဝဲဟဲဖျါထီၣ်ဝဲဒၣ်လၢ ရိုဟင်ဂျာပှၤဘၣ်ဒိဘၣ်ဒါတဖၣ် ပာ်ဖျါထီၣ်ဝဲဒၣ်အဂ့ၢ်အကျိၤတနီၤစ့ၢ်ကီးန့ၣ်လီၤ. အဃိသတးန့ၣ် ဒီပုၢ်ဒီဝဲၢ်တဟါညါဒုး မ့ၢ်ဒၣ်ထဲလီၤ တၢ်ဂ့ၢ်တၢ်ကျိၤလၢဘၣ်ထွဲဘၣ်ဃးလၢကညီကီၢ်တကပၤဒ် ပသ့ၣ်ညါထွဲအသိးလီၤမ့ၢ်နီၤ လၢဒိၣ်ဒိၣ်မုၢ်မုၢ်လီၤတိၢ်လီၤဆီတအိၣ်ဒံးဘၣ်. တၢ်ဒုးတၢ်ယၤကစီၣ်လီၤ. တၢ်ဒုးတၢ်ယၤန့ၣ် လၢန့ၣ်ကျိချံသီၣ်ပတုာ်တဆံးတက့ၢ်လံ ဘၣ်ဆၣ်သနာ်က့ လၢကလံၤကျါန့ၣ်သီၣ်ဒံးအိၣ်ဒံး သနာ်က့ဒီး အဝဲန့ၣ်ပှၤတဂၤတဂၤ တၢ်ထံၣ်ပတြီသးတသ့ဘၣ်မ့ၢ်နီၤ. အဃိသတးဒီးအဝဲန့ၣ် ယဟဲဒုးသ့ၣ်ညါဝဲဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. အဃိသတးဒီးယကပာ်လီၤစ့ၢ်ကီးတၢ်ဂီၤဖဲ အဝဲတချုးလၢယတၢ်အိၣ်မူဖီခိၣ်န့ၣ် သုကထံၣ်ဝဲဒၣ်အဝဲမီၤစိရိၤအပှၤသ့ၣ်တဖၣ်န့ၣ် အိၣ်ဒ်လဲၣ်ဒ်လဲၣ် ဒီးပကြၢးပလီၢ်ပသးမ့ၢ်နီၤ ကညီဖိသ့ၣ်တဖၣ်လၢပှၤသ့ၣ်တဖၣ်မ့ၢ်ဟဲနုာ်လီၤဘၣ်ကဖုးလၢပသိးပကျါန့ၣ် ပသုတ အဝဲမၤဃုမၤဂီၢ်တဂ့ၤအဂီၢ်မ့ၢ်နီၤ. အဝဲန့ၣ်မ့ၢ်တၢ်လၢလီၤဘၣ်ယိၣ်န့ၣ်လီၤ. ဒ်လဲၣ်ဒ်လဲၣ် တၢ်ဘျုးကိးဂၤဒဲးနီၤ နၤလၢကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံတၢ်တီကစၢ် သုတၢ်စူၢ်တၢ်နာ်ကစၢ် ကညီဖိခရံာ်ဖိဘါထီၣ်ခးဘိဒါမ့ၢ်ဂ့ၤ မိၢ်လုၢ်ပၢ်လၢ်မ့ၢ်ဂ့ၤ အီၣ်ဃဲးအီၣ်ကွါမ့ၢ်ဂ့ၤမ့ၢ်နီၤ အဝဲဘၣ်ဃိဘၣ်ဝါမ့ၢ်ဂ့ၤ လၢသုစူၢ်သုနာ်လၢတစူၢ်လၢ်လၢ်န့ၣ်နီၤ ကလဲၤတၢ်ဒီးသုကဖံးကမၤသုဒၣ်ဝဲထီဘိ လၢသုတၢ်စူၢ်တၢ်နာ်အဖီခိၣ်န့ၣ် မ့ၢ်တၢ်ဆၢဂ့ၤသုစ့ၢ်ကီး ဒီးပပှၤကလုာ်ခိၣ်နၢ်သ့ၣ်တဖၣ်လၢအတၢ်ဖံးတၢ်မၤအဖီခိၣ်သ့ၣ်တဖၣ်နီၤ လၢဂုာ်ကျဲးစၢးဝဲကျဲလၢအဂ့ၤကျဲလၢအဘၣ် လၢထဲးဂံၢ်ထဲးဘါပာ်လီၤစ့ၢ်ကီးသနူ ကျဲလၢအဂ့ၤသ့ၣ်တဖၣ်န့ၣ် ပကြၢးဟံးလိမၤလိန့ၣ်နီၤ တၢ်တဂ့ၤတၢ်တဝါသ့ၣ်တဖၣ်န့ၣ် ပသုတဆူန့ၢ်လၢပခိၣ်နူာ်ပူၤတဂ့ၤ ဒီးပသုတဟံးန့ၢ်တဂ့ၤနီၤ ကျဲလၢအဂ့ၤကျဲလၢအဘၣ်သ့ၣ်တဖၣ်န့ၣ် ဟံးန့ၢ်မၤလိန့ၢ် ခိၣ်နၢ်သရၣ်သမါလၢသူၣ်လိသိၣ်လိဝဲသ့ၣ်တဖၣ်န့ၣ်လီၤ. အဃိသတးန့ၣ် ဟါလၢဂ့ၤကိးဂၤဒဲး ဒီပုၢ်ဒီဝဲၢ်နီၤ နၤလၢဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ မ့ၢ်ချုးမ့ၢ်ဒါဒီးပထံၣ်လိာ်သးဒီးသးလၢတၢ်ကစီၣ်လၢခံတနံၤကဒီးလၢလီၤတိၢ်လီၤဆီမ့ၢ်အိၣ်န့ၣ်လီၤ. တၢ်ဘျုး နၤလၢဂ့ၤ.